လီၤ. ဒီးတၢ်အိၣ်ဆၢဂ့ၤဆၢဝါဘၣ်က့ၤ ယွၤအပှၤဂီၢ်မုၢ်လၢဘူၣ်သကိးဘါသကိးတၢ်ဒီးပှၤ လၢ Zoom အပူၤမ့ၢ်ဂ့ၤ, live streaming မ့ၢ်ဂ့ၤ, လၢ YouTube channel သ့ၣ်တဖၣ်မ့ၢ်ဂ့ၤ, လၢဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤစ့ၢ်ကီးန့ၣ်လီၤ. တၢ်အဆိကတၢၢ်န့ၣ် စံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. အပူၤကွံာ်တသီခံသီန့ၣ် နီၢ်စၢ်ဒၣ်ယဲ, ယအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်, ဒီးတနံၤန့ၣ် ယကဘၣ်ဟဲဟ့ၣ်ဝဲဒၣ်တၢ်ကစီၣ် ဒီးယဆိကမိၣ်လၢ ယဟဲဘၣ်ကကဲဧါ, ဘၣ်ဆၣ်သနာ်က့ ယဃ့ဘါထုကဖၣ်လၢကစၢ်ယွၤအအိၣ်, ဒီးယလဲၤဝဲဒၣ်ဆူစ့ကၢ ဒီးယလဲၤဟံးအီန့ၢ်ဝဲဒၣ်ကသံၣ်ဖီ, ဒီးမ့ၢ်ဘၣ်တဲလၢအပူၤန့ၣ် ဒ်ပဃ့တ့ၢ်တၢ်လၢကစၢ်ယွၤအအိၣ်အသိး ကစၢ်ယွၤန့ၣ်ဒိကနၣ်ဝဲဒၣ်ယတၢ်ထုကဖၣ်, ဒီးတၢ်ဂံၢ်တၢ်ဘါလၢကြၢးဝဲဒၣ်ဒီးယၤန့ၣ် ဟ့ၣ်က့ၤဝဲဒၣ်ယၤ, ဒီးယဟဲဆၢထၢၣ်ဘၣ်ဝဲဒၣ်လၢတၢ်လီၢ်ဖဲအံၤအဃိသတးန့ၣ် ယစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးယစံးဘျုးစ့ၢ်ကီးပသရၣ်မုၣ်ဟဲဆၢ လၢအဝဲဟ့ၣ်ယၤ တၢ်ဆၢကတီၢ်တၢ်ခွဲးတၢ်ယာ်လၢတဟါညါအံၤအသိးစ့ၢ်ကီးန့ၣ်လီၤ. ဒီးဒ်မုၢ်ကအုနီၤ ပနီၢ်သရၣ်မုၣ် ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ် လံာ်စီဆှံတတီၤ လၢယဃုထၢထီၣ်ဝဲဒၣ် လံာ်မၤတၢ်အဆၢဒိၣ် 20 ဆၢဖိ 35, လံာ်မၤတၢ်အဆၢဒိၣ် 20 ဆၢဖိ 35, ဒ်န့ၣ်အသိး ယဒုးနဲၣ်သုလၢတၢ်ကိးမံၤဒဲးလၢသုဂ့ၤမၤတၢ်, ဒီးမၤစၢၤပှၤအဂံၢ်စၢ်ဘါစၢ်, ဒီးသ့ၣ်နီၣ်ထီၣ်ယ့ၣ်ၡူးအကလုၢ်ကထါ လၢအကစၢ်ဒၣ်ဝဲစံးလၢဟ့ၣ်တၢ်န့ၢ်ဘၣ်တၢ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. လၢလံာ်စီဆှံတတီၤဝဲအံၤအဖီခိၣ်န့ၣ် တဟါညါအံၤ ပကဒုးသ့ၣ်နီၣ်ထီၣ်လိာ်သကိးပသးလၢတၢ်ဂ့ၢ်အခိၣ်တီလၢစံးဘၣ်ပှၤ အိၣ်မူကဲဘျုး, အိၣ်မူကဲဘျုး. ပသ့ၣ်ညါဘၣ်လီၤ. လံာ်တၢ်မၢဖိမၤတၢ်တဘ့ၣ်အံၤန့ၣ် မ့ၢ်လံာ်အရ့ဒိၣ်ကတၢၢ်တဘ့ၣ်လၢလံာ်တၢ်အၢၣ်လီၤအီလီၤအသီအပူၤလီၤ. ဒီးမ့ၢ်လံာ်လၢပာ်ဖျါထီၣ်ဝဲဒၣ်တၢ်စူၢ်တၢ်နာ်အဂ့ၢ်, ဒီးတၢ်မၢဖိတဖၣ်အတၢ်ဖံးတၢ်မၤအဂ့ၢ်အကျိၤလီၤ. လံာ်အံၤန့ၣ်ဘၣ်တၢ်ကွဲးအီၤလၢ ကသံၣ်သရၣ်စီၤလူးကၣ် လၢအမ့ၢ်ဝဲဒၣ်စီၤပီလူးအတံၤသကိးလၢအတီဒီးအီၤတဂၤ, လီၤဆီအသးလၢလံာ်အံၤအပူၤန့ၣ် ပာ်ဖျါစ့ၢ်ကီးဝဲ ပှၤတၢ်မၢဖိလၢအမ့ၢ်ဝဲဒၣ် စီၤပီလူးအတၢ်လဲၤတၢ်က့ၤအတၢ်ဖံးတၢ်မၤ, ဒီးစီၤပီလူးလၢညါ အဝဲမ့မ့ၢ်ပှၤလၢမၤအၢမၤနးပှၤခရံာ်ဖိဘၣ်ဆၣ်သနာ်က့ ဖဲလၢအတၢ်အိၣ်မူလၢလိၣ်ဝ့ၢ်အလီၢ်ခံန့ၣ် အဝဲမ့ၢ်ပှၤတဂၤလၢမၤက့ၤဝဲဒၣ်ကစၢ်ယွၤအတၢ်သးခုကစီၣ်အတၢ်ဖံးတၢ်မၤ, မၤဝဲဒၣ်တုၤလၢအသံတစု, ဒီးလၢယွၤအတၢ်ဖံးတၢ်မၤအပူၤစ့ၢ်ကီးန့ၣ် အဝဲမ့ၢ်ပှၤလၢအသးစူၤတဂၤ, ဒီးတူၢ်ဆါခီၣ်ဆါသးလၢအတၢ်အိၣ်မူပူၤစ့ၢ်ကီးန့ၣ်လီၤ. ဖဲလံာ်မၤတၢ်အဆၢဒိၣ် 20 ဆၢဖိ 35 အပူၤန့ၣ် အဝဲစံးဘၣ်ဝဲဒၣ် အ့းဖ့းစူးသးပှၢ်သ့ၣ်တဖၣ် ဒ်သိးကမၤတၢ်ဆူၣ်ဆူၣ်လၢ တၢ်မၤစၢၤပှၤဂံၢ်စၢ်ဘါစၢ်သ့ၣ်တဖၣ်အဂီၢ်, ဒီးဒ်ကစၢ်ခရံာ်စံးတ့ၢ်ဝဲအသိး ဟ့ၣ်တၢ်န့ၢ်ဘၣ်တၢ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. အဃိန့ၣ် လၢပတၢ်အိၣ်မူပူၤန့ၣ် ပကအဲၣ်ဟ့ၣ်တၢ် ဟ့ၣ်ခီဟ့ၣ်နီၤတၢ်လၢအအိၣ်ဒီးပှၤစ့ၢ်ကီးန့ၣ်တက့ၢ်. ဒီးတဟါညါအံၤန့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသး ဒ်ပတၢ်ဂ့ၢ်စံးဘၣ်ပှၤလၢအိၣ်မူကဲဘျုးန့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသးလၢ တၢ်နီၤဖးဖိခံဘီစ့ၢ်ကီးန့ၣ်လီၤ. တၢ်နီၤဖးတၢတဘီလၢအမ့ၢ်ဝဲဒၣ် အိၣ်မူကဲဘျုးလၢပှၤဂၤအဂီၢ် ခီဖျိတၢ်မၤဂ့ၤမၤစၢၤ, အိၣ်မူကဲဘျုးလၢပှၤဂၤအဂီၢ် ခီဖျိတၢ်မၤဂ့ၤမၤစၢၤ, ပသ့ၣ်ညါဘၣ်လီၤ. လၢပတၢ်အိၣ်မူပူၤန့ၣ် ပှၤတနီၤနီၤအတၢ်အိၣ်မူန့ၣ် ကကဲထီၣ်တၢ်တံာ်တာ်လၢပှၤဂၤအဂီၢ်, ဒီးတနီၤနီၤအတၢ်အိၣ်မူန့ၣ် ကကဲထီၣ်တၢ်မၤစၢၤလၢပှၤဂၤအဂီၢ်လီၤ. ဘၣ်ဆၣ်တနံၤညါအံၤ တၢ်နီၤဖးတဘီအံၤဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်အိၣ်မူကဲဘျုးလၢပှၤဂၤအဂီၢ် ခီဖျိတၢ်မၤစၢၤလီၤ. ဒ်မုၢ်မဆါတနံၤညါအံၤ ပထံကီၢ်တဘ့ၣ်အံၤ ဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဝဲဒၣ်ဒီး တၢ်ကီတၢ်ခဲလၢအမ့ၢ်ဝဲဒၣ် န့ဆၢၣ်တၢ်ကီတၢ်ခဲသ့ၣ်တဖၣ်မ့ၢ်ဂ့ၤ, တၢ်ဒုးတၢ်ယၤသ့ၣ်တဖၣ်မ့ၢ်ဂ့ၤ, တၢ်သဘံၣ်သဘုၣ်သ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်အါမးလီၤ. ဒီးတၢ်သံတၢ်ပှၢ်သ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးန့ၣ် ပထံၣ်ဘၣ်ဝဲဒၣ်လီၤ. ဒီးပဝဲလၢပအိၣ်မူဘၣ်လၢမုၢ်မဆါတနံၤန့ၣ် တမ့ၢ်ဒၣ်လၢပနီၢ်ကစၢ်ဒၣ်ဝဲပဝဲဘၣ်, မ့ၢ်ဒၣ်ကစၢ်ယွၤအတၢ်ပာ်မူပှၤ, ဒီးပမူန့ၣ် တမ့ၢ်လၢပကဘၣ်အိၣ်မူကလီကလီဘၣ်, မ့ၢ်တခီကစၢ်ယွၤပာ်မူပှၤလၢပကဘၣ်အိၣ်မူလၢပှၤဂၤအဂီၢ် ဒီးပကဘၣ်မၤဂ့ၤမၤစၢၤတၢ်န့ၣ်လီၤ. ဒ်ပမ့ၢ်ဝဲဒၣ်ခရံာ်ဖိတဂၤအသိးန့ၣ် ပဘၣ်ထွဲဝဲဒၣ်ဒီးပတၢ်အိၣ်ဖှိၣ် တၢ်ကရၢကရိသ့ၣ်တဖၣ်, ပအိၣ်ဒီးတၢ်ဘူၣ်သကိးဘါသကိး ဒီးတဂၤဒီးတဂၤ ပမၤစၢၤလိာ်သးကဒဲကဒဲ ဒီးပဟ့ၣ်သကိးတၢ်ဆၢကတီၢ် ပဟ့ၣ်ဝဲဒၣ်တၢ်မၤဘူၣ်မၤတီၢ်န့ၣ်လီၤ. ဒီးပဝဲခရံာ်ဖိသ့ၣ်တဖၣ်န့ၣ် ပကဘၣ်မ့ၢ်ပှၤလၢကဲထီၣ်တၢ်ဂံၢ်တၢ်ဘါ ဒီးကဲထီၣ်တၢ်ကွၢ်လိအဂ့ၤကတၢၢ်အဂီၢ်န့ၣ် ပကဘၣ်အိၣ်မူဖျါဃံဖျါလၤ, အိၣ်မူပာ်ဖျါထီၣ်ဝဲဒၣ်ပတၢ်ဂ့ၢ်တၢ်ဝါ တၢ်မၤဂ့ၤမၤစၢၤစ့ၢ်ကီးန့ၣ်လီၤ. တၢ်အိၣ်မူလၢအကဲဘျုးစံးတၢ်န့ၣ် မ့ၢ်တၢ်အိၣ်မူလၢကဲထီၣ်ဝဲဒၣ် တၢ်ဆိၣ်ဂ့ၤလၢတၢ်မၤစၢၤပှၤဂၤအဂီၢ်စ့ၢ်ကီးန့ၣ်လီၤ. ပကထံၣ်ဘၣ်စ့ၢ်ကီးနီၤ လၢလံာ်စီဆှံပူၤ ဖဲလံာ်လူၤကၣ်အဆၢဒိၣ် 10 အဆၢဖိ 25 တုၤလၢ 37 ပူၤန့ၣ် ၡၤမရံတဂၤလၢအမၤဂ့ၤမၤစၢၤအပှၤညီန့ၣ်လီၤ. ပှၤသ့လံာ်တၢ်သိၣ်တၢ်သီတဂၤန့ၣ်နီၤ အဝဲသံကွၢ်ဝဲဒၣ်ကစၢ်ယ့ၣ်ၡူးလၢနီၤ ယကမၤန့ၢ်ဝဲဒၣ်တၢ်မူအထူအယိာ်အဂီၢ်န့ၣ်နီၤ ယကဘၣ်မၤတၢ်မနုၤလဲၣ်နီၤ. ဖဲန့ၣ်န့ၣ် ယ့ၣ်ၡူးန့ၣ်စံးဘၣ်အီၤနီၤ လံာ်တၢ်သိၣ်တၢ်သီအပူၤန့ၣ်နီၤ ကွဲးအသးဒ်လဲၣ်နီၤ. ဖဲအဆၢဖိ 27 အပူၤန့ၣ် အဝဲစံးဆၢက့ၤဝဲ, အဲၣ်ယွၤနကစၢ်လၢနသူၣ်ကံၢ်သးလဲ, နသးဒီဖျၢၣ်ညါ, ဒီးနတၢ်ကူၣ်တၢ်ဆးတုၤအလၢာ်, ဒီးနဂံၢ်နဘါခဲလၢာ်တက့ၢ်. ဒီးအဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးတက့ၢ်. ဒီးပမ့ၢ်တဲလၢပူၤန့ၣ် ဖဲအဆၢဖိ 30 အပူၤန့ၣ် ပှၤလဲၤတၢ်ဖိအိၣ်ဝဲဒၣ်တဂၤလီၤနီၤ. ပှၤလဲၤတၢ်တဂၤန့ၣ် အဝဲလဲၤဝဲဒၣ်လၢ ဝ့ၢ်ယရူၤၡလ့ၣ်ဆူဝ့ၢ်ယရံၤဃိလီၤနီၤ. ဖဲအဝဲလဲၤလၢကျဲအခါန့ၣ်နီၤ အဝဲထံၣ်လိာ်သးဒီးတမျိးတမျာ်သ့ၣ်တဖၣ်, ဒီးအတၢ်ဒိအီၤတီၢ်အီၤ, ဒီးဟံးန့ၢ်ဝဲဒၣ်နီၤ တၢ်ဖိတၢ်လံၤခဲလၢာ်, တုၤဒၣ်လဲာ်လၢနီၤ အဆ့ကူဆ့ကၤသ့ၣ်တဖၣ်န့ၣ် တအိၣ်လၢၤလၢအနီၢ်ကစၢ်အလိၤလၢၤဘၣ်, ဒီးတုၤဒၣ်လဲာ်လၢပှၤတီၢ်အီၤန့ၣ်နီၤ ကသံဝဲဒၣ်လီၤနီၤ. ဒီးဖဲန့ၣ်န့ၣ်နီၤ ပှၤပာ်တ့ၢ်ကွံာ်အီၤလီၤ, ဒီးပှၤလဲၤကပာ်ကွံာ်အီၤဒၣ်န့ၣ်လီၤ. ဒီးပှၤလဲၤတၢ်က့ၤတၢ်အကျါနီၤ ပှၤတၢတဂၤလၢအမ့ၢ်ဝဲဒၣ်ပှၤလုၢ်တၢ်အဒိၣ်န့ၣ်နီၤ အဝဲလဲၤတၢ် ဒီးအဝဲလဲၤထံၣ်ဝဲဒၣ်နီၤ ပှၤတဂၤလီၤဃံၤလၢကျဲ, ဘၣ်ဆၣ်အဝဲလဲၤကွၢ်လီၤဝဲဒ်န့ၣ်လီၤ. ဒီးအဝဲတမၤစၢၤဝဲဒၣ်ဘၣ်, မ့ၢ်တခီအဝဲလဲၤကပာ်ကွံာ်ဝဲဒၣ်လၢကျဲဂၤတဘိစ့ၢ်ကီးန့ၣ်လီၤ. ဒီးပှၤလဲၤတၢ်ခံဂၤတဂၤလၢအမ့ၢ်ဝဲဒၣ် ပှၤလ့ၤဝံဖိစ့ၢ်ကီးန့ၣ်နီၤ အဝဲလဲၤတၢ်, အဝဲလဲၤဒီး ကွၢ်လီၤဝဲလီၤ တမၤစၢၤဝဲဘၣ်, ဒ်ပှၤလုၢ်တၢ်အဒိၣ်အသိးလီၤ အဝဲလဲၤကပာ်ကွံာ်ဝဲဒၣ်လီၤ. ဒီးပှၤလၢခံကတၢၢ်တဂၤလၢအမ့ၢ်ဝဲဒၣ်ပှၤၡၤမရံလီၤ. ပသ့ၣ်ညါဘၣ်လီၤ အဝဲမ့ၢ်ပှၤတဂၤလၢ အလဲၤဒီးထံၣ်ဝဲဒၣ်နီၤ ပှၤလီၤဃံၤလၢကျဲကပၤဒီး အဝဲအိၣ်ဒီးတၢ်သးကညီၤလၢအသးပူၤနီၤ အဝဲထံၣ်ဝဲဒၣ်ပှၤတဂၤအံၤဒီး အဝဲသးကညီၤဘၣ်ဝဲဒၣ်အဃိသတးန့ၣ်နီၤ အဝဲမၤစၢၤဝဲဒၣ်ပှၤတဂၤအံၤန့ၣ်လီၤ. ဒီးလၢခံကတၢၢ်န့ၣ်နီၤ ပှၤၡၤမရံဖိန့ၣ်နီၤ လဲၤတုၤလၢပှၤတဂၤအိၣ်ဒီး ထံၣ်ဝဲဒၣ်ဒီးသးကညီၤဝဲဒၣ်ဒီး အဝဲမၤစၢၤဝဲဒၣ်န့ၣ်နီၤ ပထံၣ်ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. ကစၢ်ခရံာ်စ့ၢ်ကီးန့ၣ် စံးဘၣ်ပှၤလၢနီၤ ပကဘၣ်မ့ၢ်ပှၤလၢနီၤ လဲၤဒီးမၤဒ်ၡၤမရံအသိးစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤလၢအမ့ၢ်ဝဲဒၣ်နီၤ ဖဲလံာ်မၤတၢ်အဆၢဒိၣ် 9 အဆၢဖိ 36 တုၤလၢ 41 အပူၤန့ၣ် ပိာ်မုၣ်လၢအမ့ၢ်ဝဲဒၣ်နီၢ်တဘံၣ်သါအဂ့ၢ်လီၤ. ပသ့ၣ်ညါဘၣ်လီၤ နီၢ်တဘံၣ်သါ မ့ၢ်ဝဲဒၣ်ပိာ်မုၣ်လၢနီၤ အဝဲဆးတၢ်တဂၤလီၤ. တၢ်တအိၣ်ဒီးအီၤနီတမံၤဘၣ်, တမ့ၢ်ပှၤလၢအကဲဒိၣ်ကဲထီဘၣ်. ဘၣ်ဆၣ်သနာ်က့နီၤ အဝဲအိၣ်ဒီးတၢ်အဲၣ်နီၤ တၢ်သးကညီၤ တၢ်မၤဂ့ၤမၤစၢၤအဃိသတးန့ၣ်နီၤ အဝဲမၤစၢၤဘၣ်ဝဲဒၣ်ပှၤမုၣ်ကမဲ ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. ဒီးတၢ်မၤအသးလၢမုၢ်တနံၤန့ၣ်နီၤ အဝဲဆါထီၣ်ဝဲဒၣ်ဒီးသံဝဲအခါန့ၣ်နီၤ ပှၤဟီၣ်ဝဲဒၣ်အါမးလၢ ပှၤလီၤကီဘၣ်က့ၤဝဲဒၣ်နီၤ နီၢ်တဘံၣ်သါလၢအဝဲအိၣ်ဒီးတၢ်သးကညီၤနီၤ အဝဲအဲၣ်ဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ်ဒီး အဝဲမၤဂ့ၤတၢ်လၢအတၢ်အိၣ်မူပူၤအဃိစ့ၢ်ကီးန့ၣ်လီၤ. အဝဲမ့တမ့ၢ်ပိာ်မုၣ်လၢ အိၣ်ဒီးအစိအကမီၤ အလီၤအလၤ ဘၣ်ဆၣ်နာ်က့နီၤ အမံၤန့ၣ် ဘၣ်တၢ်သ့ၣ်ညါအီၤ ဒီးဘၣ်တၢ်ယၢၤထီၣ်အီၤတုၤလၢမုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ ပာ်ဖျါထီၣ်ဝဲဒၣ်လၢ နီၢ်တဘံၣ်သါအံၤ မ့ၢ်ပိာ်မုၣ်တဂၤလၢအမၤဂ့ၤတၢ်, ဒီးမ့ၢ်ပိာ်မုၣ်တဂၤလၢဟ့ၣ်မၤစၢၤတၢ် ဒီးသးကညီၤတၢ်တဂၤစ့ၢ်ကီးန့ၣ်လီၤ. Mother Teresa နီၤ အဝဲမ့ၢ်ဝဲဒၣ်ပိာ်မုၣ်တဂၤ လၢအမံၤဟူသၣ်ဖျါလၢတၢ်မၤဂ့ၤမၤစၢၤ လၢပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲသ့ၣ်တဖၣ်လီၤ. တဘျီအဝဲနၢ်ဟူဝဲဒၣ်တၢ်ကိးတခါလၢအသးပူၤနီၤ ဖဲအဝဲဒိးဝဲဒၣ်လံာ်မ့ၣ်အူအခါန့ၣ်နီၤ တၢ်ဟဲထီၣ်လၢအသးပူၤန့ၣ်နီၤ အတၢ်စံးအီၤနီၤ ကစၢ်ယွၤစံးအီၤလၢ လဲၤတုၤအတုၤဆူပှၤဖှီၣ်ဖိယာ်ဖိအိၣ်တၢ်အလီၢ်တက့ၢ်. လဲၤတုၤအတုၤဆူပှၤဖှီၣ်ဖိယာ်ဖိအိၣ်တၢ်အလီၢ်တက့ၢ်. ဒီးဖဲန့ၣ်န့ၣ်နီၤ အဝဲတဲဘၣ်ဝဲဒၣ်အသကိးသ့ၣ်တဖၣ်လၢ အမၤသကိးတၢ်ဒီးအီၤ ဒီးအဝဲဃုထၢထီၣ်ဝဲဒၣ်အပျဲၢ် ဒီးအဝဲသူၣ်ထီၣ်ဝဲဒၣ်တၢ်မၤစၢၤဝဲဒၣ်ပှၤ mission အတၢ်လီၢ်န့ၣ်လီၤ. ဒီးအဝဲစးထီၣ်ဝဲဒၣ်အတၢ်မၤနီၤ တၢ်လီၢ်တတီၤအံၤန့ၣ်နီၤ မ့ၢ်တၢ်လီၢ်လၢအဝဲက့ၤကိးက့ၤဝဲဒၣ်နီၤ ပှၤလၢကျဲကပၤသ့ၣ်တဖၣ် ပှၤသူၣ်က့သးပှၢ်သ့ၣ်တဖၣ် ဒီးအံးထွဲကွၢ်ထွဲက့ၤဝဲဒၣ်သူၣ်က့သးပှၢ်နီၤ ပှၤဘၣ်ဆူးဘၣ်ဆါနီၤ ပှၤလၢတစူၢ်တချ့သ့ၣ်တဖၣ်နီၤ အဝဲအံးထွဲကွၢ်ထွဲက့ၤဝဲဒၣ်န့ၣ်လီၤ. အဝဲနီၤ အတၢ်မၤအံၤန့ၣ်နီၤ ဂုၤထီၣ်ပသီထီၣ်တုၤလၢထံဂုၤကီၢ်ဂၤနီၤ ဒီးပှၤအါဂၤန့ၣ်နီၤ ယူးယီၣ်ပာ်ကဲဝဲဒၣ်နီၤ အတၢ်ကရၢကရိတခါအံၤစ့ၢ်ကီးန့ၣ်လီၤ. ဖဲအဝဲသံဝံၤအလီၢ်ခံန့ၣ်နီၤ ဘၣ်တၢ်ကတိၤမၤလၤကပီၤအီၤဒ်အမ့ၢ်ဝဲဒၣ် ပှၤစီဆှံ ပှၤဒူပှၤဃိနီၤ ပှၤဖှီၣ်ပှၤယာ်အဂီၢ် တၢ်သးကညီၤအကစၢ်မုၣ်န့ၣ်လီၤ. Mother Teresa အဝဲမ့တမ့ၢ်ပှၤလၢနီၤ အမၤလိဘၣ်တၢ်အါအါသနာ်က့ အဝဲအိၣ်ဒီးကစၢ်ခရံာ်အသး, ဒီးအဝဲအဲၣ်ဝဲဒၣ်ပှၤဖှီၣ်ဖိယာ်ဖိ, ဒီးမၤဂ့ၤမၤစၢၤဘၣ်တၢ်အါမးလၢအတၢ်အိၣ်မူပူၤအဃိ, အဝဲသံဘၣ်ဆၣ်နီၤ ဘၣ်တၢ်သ့ၣ်နီၣ်ထီၣ်အီၤ ထီဘိလၢ မုၢ်မဆါတနံၤညါအံၤစ့ၢ်ကီးန့ၣ်လီၤ. ပတၢ်အိၣ်မူပူၤန့ၣ်နီၤ ပအိၣ်မူဘၣ်န့ၣ် ပဘၣ်သ့ၣ်ညါလၢကစၢ်ယွၤပာ်မူပှၤ, ပသုတအိၣ်မူတၢ်အိၣ်မူလၢအကလီကလီတဂ့ၤ, မ့ၢ်တခီပကအိၣ်မူပာ်ဖျါထီၣ် ပတၢ်အိၣ်မူသကဲးပဝးလၢအဂ့ၤ, ဒီးကဲထီၣ်ဒိဂ့ၤစဲးဘၣ်, ဒီးပကအိၣ်မူကဲဘျုးလၢပှၤဂၤအဂီၢ်, ခီဖျိလၢတၢ်မၤဂ့ၤမၤစၢၤ ပှၤလၢအလိၣ်ဘၣ်ပတၢ်မၤစၢၤ ဒီးပှၤလၢပဃိာ်ပဃၢၤသ့ၣ်တဖၣ်စ့ၢ်ကီးန့ၣ်တက့ၢ်နီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲစ့ၢ်ကီးနီၤ ဖဲအဝဲအိၣ်မူလၢဟီၣ်ခိၣ်ချၢန့ၣ်နီၤ အဝဲမၤယူၤတ့ၢ်ပှၤ လၢအဝဲအတၢ်မၤဂ့ၤမၤစၢၤ ဒီးပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်မၤဂ့ၤမၤစၢၤဘၣ်ပှၤဂၤန့ၣ်နီၤ မ့ၢ်တၢ်လၢနီၤ အမၤသးခုဘၣ် ပှၤလၢပမၤဂ့ၤမၤစၢၤဘၣ်အီၤန့ၣ်လီၤ. တၢ်နီၤဖးခံဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် အိၣ်မူကဲဘျုးလၢယွၤအဂီၢ် ဒီးဟ့ၣ်တၢ်အဂ့ၤကတၢၢ်, အိၣ်မူကဲဘျုးလၢယွၤအဂီၢ် ဒီးဟ့ၣ်တၢ်အဂ့ၤကတၢၢ်. ပတၢ်အိၣ်မူ ပကဘၣ်အိၣ်မူကဲဘျုးလၢကစၢ်ယွၤအဂီၢ် ဒီးပကဘၣ်ဟ့ၣ်တၢ်အဂ့ၤကတၢၢ်န့ၣ်လီၤ. ဖဲလံာ်မၢ်ကူးအဆၢဒိၣ် 12 အဆၢဖိ 41 တုၤလၢ 44 န့ၣ် ပကထံၣ်ဘၣ်ဝဲဒၣ်နီၤ ကစၢ်ခရံာ်အဝဲဆ့ၣ်နီၤဝဲဒၣ်ဖဲနီၤ ပှၤတနုာ်ဝဲဒၣ်နီၤ ဒီမါဘူၣ်အလီၢ်န့ၣ်နီၤ အမဲာ်ညါလိၤလိၤန့ၣ် ဖဲန့ၣ်ပှၤတဖၣ်န့ၣ်နီၤ လဲၤထၢနုာ်ဝဲဒၣ်နီၤ ဒီမါဘူၣ်န့ၣ်လီၤ. နီၤ ပှၤထူးပှၤတီၤအါဂၤန့ၣ်နီၤ လဲၤတနုာ်ဝဲဒၣ် တိၢ်အါမး ဘၣ်ဆၣ်နီၤ မုၣ်ကမဲလၢအဖှီၣ်အယာ်တဂၤန့ၣ်နီၤ အဝဲဟဲတ့ၢ်နုာ်ဝဲဒၣ် ကးခံဘ့ၣ်လၢအလီၢ်လၢဝဲဒၣ် တိၢ်တဘ့ၣ်န့ၣ်လီၤ. ဖဲန့ၣ်န့ၣ် ကစၢ်ယ့ၣ်ၡူးန့ၣ် ကိးဝဲဒၣ်အပျဲၢ်အဘီၣ်တဖၣ်ဒီး စံးဘၣ်ဝဲဒၣ် ယစံးဘၣ်တဲဘၣ်သုတီတီလိၤလိၤလီၤနီၤ. ပှၤလၢအဟ့ၣ်တၢ်သ့ၣ်တဖၣ်န့ၣ်နီၤ ဟ့ၣ်ဝဲဒၣ်တၢ်အဘျဲၣ်အစဲးလီၤ. မ့မ့ၢ်မုၣ်ကမဲတဂၤအံၤန့ၣ်နီၤ မ့ၢ်ပှၤလၢအဟ့ၣ်တၢ် အါကတၢၢ်လီၤ. ဒီးမ့ၢ်ပှၤလၢအဟ့ၣ်တၢ်လၢနီၤ လၢတၢ်ဖှီၣ်တၢ်ယာ်အပူၤနီၤ တၢ်လၢတအိၣ်ဒီးအီၤပူၤဒၣ်လဲာ်နီၤ တၢ်လၢအအိၣ်ဒီးအီၤန့ၣ်နီၤ အဝဲဟ့ၣ်လီၤဝဲဒၣ်ခဲလၢာ်န့ၣ်လီၤ. ဒီးလံာ်ခံကရံၣ်သူးအဆၢဒိၣ် 9 အဆၢဖိ 8 န့ၣ် စံးဘၣ်ပှၤစ့ၢ်ကီးလီၤ. အဂ့ၢ်ဒ်အံၤ, ယွၤဘၣ်အသးလၢပှၤလၢအဟ့ၣ်ညီတၢ်လီၤ. ကစၢ်ယွၤန့ၣ်ဘၣ်အသးလၢပကဘၣ်ဟ့ၣ်ညီတၢ်န့ၣ်လီၤ. ပကထံၣ်ဘၣ်စ့ၢ်ကီးဖဲလံာ် 1 စီၤပၤအဆၢဒိၣ် 17 အဆၢဖိ 10 တုၤလၢ 16 န့ၣ် မုၣ်ကမဲလၢစၤရဖးသးတဂၤအဂ့ၢ်စ့ၢ်ကီးန့ၣ်လီၤ. မုၣ်ကမဲတဂၤအံၤ အဝဲအိၣ်ဒီးအဖိခွါတဂၤ, ဒီးဖဲလၢတၢ်ယီၢ်ဃ့အဆၢကတီၢ်န့ၣ်နီၤ တၢ်အီၣ်တၢ်အီသ့ၣ်တဖၣ်စှၤလီၤအဆၢကတီၢ်န့ၣ်နီၤ အဝဲဒီးအဖိခွါကအီၣ်တၢ်အဂီၢ် အိၣ်တ့ၢ်ဒၣ်ထဲကိၣ်ကမူၣ်ဒီးနီၤ သိဖိတစဲးလီၤ. ဖဲန့ၣ်အဒီဖိမိၢ်ခံဂၤန့ၣ်နီၤ အီၣ်ဝဲတၢ်အီၣ်အံၤမ့ၢ်ဝံၤန့ၣ်နီၤ ကအီၣ်တၢ်အဂီၢ်န့ၣ် တမ့ၢ်လၢတၢ်အီၣ်ကအိၣ်လၢၤဘၣ်နီၤ. ဘၣ်ဆၣ်အဆၢကတီၢ်ဖဲန့ၣ်န့ၣ်နီၤ ကစၢ်ယွၤအဝံလၢအမ့ၢ်ဝဲဒၣ် ဝံအ့လံယၤန့ၣ်နီၤ ဟဲဒီးတဲဘၣ်ဝဲဒၣ်မုၣ်ကမဲ လၢကကတဲာ်ကတီၤန့ၢ်အီၤလၢတၢ်အီၣ်လၢအဝဲအဂီၢ်န့ၣ်လီၤ. ဖဲန့ၣ်န့ၣ်မုၣ်ကမဲန့ၣ်စံးဘၣ်ဝဲဒၣ်နီၤ ဝံအ့လံယၤလၢနီၤ တၢ်အီၣ်တအိၣ်ဘၣ်ဒီးအီၤဘၣ်နီၤ တၢ်အီၣ်တအိၣ်ဒီးသးဘၣ်နီၤ အိၣ်တ့ၢ်ဒၣ်ထဲကိၣ်ကမူၣ်ဒီးသိဖိတစဲးလီၤ. ဒီးဖဲန့ၣ်န့ၣ်နီၤ ဝံအ့လံယၤန့ၣ် အတၢ်စံးဘၣ်အီၤလၢ တဘၣ်ဘၣ်ယိၣ်တၢ်တဂ့ၤနီၤ မၤဆိန့ၢ်တၢ်လၢယဂီၢ်တက့ၢ်နီၤ. ဖဲန့ၣ်န့ၣ်နီၤ အမရံမုၣ်တဂၤအံၤနီၤ မုၣ်ကမဲတဂၤအံၤန့ၣ်နီၤ အဝဲနီၤ ဒ်ဝံအ့လံယၤစံးဘၣ်အီၤအသိးန့ၣ်နီၤ အဝဲမၤဝဲဒၣ်န့ၣ်လီၤ. ဒီးစးထီၣ်လၢမုၢ်တနံၤန့ၣ်နီၤ တုၤလီၤလၢတၢ်ဟဲဆူန့ၣ်နီၤ ပသ့ၣ်ညါဘၣ်လၢ အကိၣ်ဒီးအသိတစဲးန့ၣ်နီၤ တလၢာ်ဝဲဒၣ်နီတဘျီဘၣ်န့ၣ်လီၤ. မုၣ်ကမဲအံၤနီၤ တၢ်တအိၣ်ဒီးအီၤဘၣ်ဆၣ် မ့ၢ်လၢအဝဲမၤဆိတၢ်လၢနီၤ ယွၤအဂီၢ် အဝဲဟ့ၣ်တၢ်အဂ့ၤကတၢၢ်အဃိသတးန့ၣ်နီၤ တၢ်တစှၤလီၤလၢအဂီၢ်ဘၣ်. မ့မ့ၢ်တခီ ကစၢ်ယွၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤအသီအသီလၢအဂီၢ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်နီၤ ကစၢ်ယွၤဆှၢပတၢ်အိၣ်မူ ကစၢ်ယွၤဒုးမူပှၤအဃိသတးန့ၣ် ပတၢ်အိၣ်မူန့ၣ်နီၤ ပကမ့ၢ်ပှၤလၢအိၣ်မူကဲဘျုးလၢကစၢ်ယွၤအဂီၢ် ခီဖျိလၢဟ့ၣ်တၢ်အဂ့ၤကတၢၢ်ဆူယွၤအအိၣ်စ့ၢ်ကီးန့ၣ်တက့ၢ်နီၤ. ဒီးတၢ်ကတိၤလၢခံအံၤန့ၣ်နီၤ ပှၤခရံာ်ဖိအတၢ်အိၣ်မူန့ၣ်နီၤ ကဘၣ်မ့ၢ်တၢ်အိၣ်မူလၢဒိၣ်ထီၣ်ထီလၢပှၤအါဂၤအမဲာ်ညါနီၤ ဒီးကဘၣ်အိၣ်မူတၢ်အိၣ်မူလၢနီၤ အမၤဂ့ၤမၤစၢၤလိာ်သကိးပသးန့ၣ်လီၤ. ကစၢ်ယွၤလၢပဘါအီၤတဂၤအံၤန့ၣ်နီၤ မ့ၢ်ကစၢ်လၢအကတိၤတၢ်ဒီးပှၤ ဒီးမ့ၢ်ကစၢ်လၢနီၤ ဟ့ၣ်လီၤပှၤနီၤ အကလုၢ်ကထါတၢ်မ့ၢ်တၢ်တီသိၣ်လိပှၤလီၤ. ပမ့ၢ်ဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢသိၣ်လိပှၤနီၤ ပမူ အိၣ်မူထွဲမၤထွဲအီၤန့ၣ်နီၤ တၢ်ဆိၣ်ဂ့ၤန့ၣ်နီၤ ကဟဲဝဲဒၣ်ဆူယွၤအအိၣ်စ့ၢ်ကီးန့ၣ်လီၤ. အဃိနီၤ ပဝဲကိးဂၤနီၤ ပတၢ်အိၣ်မူလၢပအိၣ်မူဘၣ်အီၤ မုၢ်မဆါတနံၤညါအံၤန့ၣ်နီၤ ပကကွၢ်ထံဆိကမိၣ်လီၤက့ၤပသး ပအိၣ်မူတၢ်အံၤန့ၣ်နီၤ မ့ၢ်တၢ်ဘၣ်ကစၢ်ယွၤအသးဧါနီၤ, ပအိၣ်မူတၢ်အံၤန့ၣ် မ့ၢ်ပမၤဂ့ၤမၤစၢၤဘၣ် ပှၤလၢပဟီၣ်ပဃၢၤလံဧါ, ဒီးပတၢ်အိၣ်မူအံၤန့ၣ် မ့ၢ်ကဲဘျုးလၢယွၤအဂီၢ် ဒီးပဟ့ၣ်တၢ်လၢယွၤအဂီၢ်အဂ့ၤကတၢၢ်လံဧါန့ၣ်နီၤ ပကဆိကမိၣ်လီၤသကိးပသးစ့ၢ်ကီးန့ၣ်တက့ၢ်နီၤ. ဒီးဒ်အံၤ တၢ်နီၤဖးခံဘီစံးဘၣ်ပှၤအသိးလီၤ. ပကအိၣ်မူကဲဘျုးလၢပှၤဂၤအဂီၢ် ခီဖျိလၢတၢ်မၤဂ့ၤမၤစၢၤ, ပကအိၣ်မူကဲဘျုးလၢယွၤအဂီၢ် ခီဖျိလၢတၢ်ဟ့ၣ်အဂ့ၤကတၢၢ်, ဒီးပဖိမုၣ်လၢာ်စ့ၢ်ကီး အတၢ်ကတိၤစံးဝဲဒၣ်လၢ အိၣ်မူကဲဘျုး ဒီးမၤဂ့ၤတၢ်အါအါတက့ၢ်နီၤ. ဒ်ဖိမုၣ်လၢာ်တၢ်ကတိၤစံးဘၣ်တ့ၢ်ပှၤအသိးနီၤ ပကအိၣ်မူကဲဘျုး ဒီးမၤဂ့ၤတၢ်အါအါလၢပတၢ်အိၣ်မူပူၤစ့ၢ်ကီးတက့ၢ်နီၤ. အဃိလၢပတၢ်အိၣ်မူပူၤန့ၣ်နီၤ ပကမ့ၢ်ပှၤလၢအိၣ်မူကဲဘျုး ဒီးမၤဂ့ၤတၢ်အါအါ ဒီးဟ့ၣ်တၢ်အဂ့ၤကတၢၢ်ဆူကစၢ်ယွၤအဂီၢ်စ့ၢ်ကီးန့ၣ်တက့ၢ်နီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤယွၤအပှၤဂီၢ်မုၢ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်ဆီၣ်ထွဲလၢပဖိမုၣ်နီၢ်ဝ့ဒၣ်န့ၣ်လီၤ. မူထွဲမၤထွဲယတၢ်သိၣ်လိ, မူထွဲမၤထွဲယတၢ်သိၣ်လိ, ဖိမုၣ်ကထီဒိၣ်ယတဲဘၣ်, ယကဒိးဝဲဘၣ်ဂၤအဂီၢ်. မူထွဲမၤထွဲယတၢ်သိၣ်လိ, မူထွဲမၤထွဲယတၢ်သိၣ်လိ, ဖိမုၣ်ကထီဒိၣ်ယတဲဘၣ်, ယကဒိးဝဲဘၣ်ဂၤအဂီၢ်. မူကဲမူ, မ့ၢ်တသ့န့ၣ်, ကတၢၢ်တၢ်တံာ်တာ်ဒီးပှၤဂီၢ်တဂ့ၤ, အမူကဲမူ, မ့ၢ်တသ့န့ၣ်, နထီၣ်ဒီးနဃံတဂ့ၤ. မူထွဲမၤထွဲယတၢ်သိၣ်လိ, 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 နဂီၢ်. အိၣ်မူကဲမူ, မ့ၢ်တသ့န့ၣ်, ကတၢၢ်တၢ်တံာ်တာ်ဒီးပှၤဂီၢ်တဂ့ၤ, အိၣ်မူကဲမူ, မ့ၢ်တသ့န့ၣ်, ကထီၣ်ဒီးနဃံတဂ့ၤ. မူကဲမူ, မ့ၢ်တသ့န့ၣ်, ကထီၣ်တၢ်တံာ်တာ်ဒီးပှၤဂီၢ်တဂ့ၤ, အိၣ်မူကဲမူ, မ့ၢ်တသ့န့ၣ်, ကထီၣ်ဒီးနဃံတဂ့ၤ, ကထီၣ်ဒီးနဃံတဂ့ၤ.